Hello, ခဲအံၤန့ၣ် ပလဲၤဟးလၢတကီနီၤ, ပဟဲဟးတကီ အိၣ်ဝဲဒၣ်တကီဖီဖးဒိၣ်တဖီ, အဃိန့ၣ် တၢ်လီၢ်လိၣ်အံၤန့ၣ် ပှၤကိးဝဲလၢတကီန့ၣ် ခီဖျိလၢအကဲဝဲဒၣ် ဒ်သိးမုၢ်တၢ်သ့ၣ် တၢ်မနုၤသ့ၣ်န့ၣ် ပှၤတ့န့ၢ်ဝဲဒ်သိးတကီ လီၤဃာ်ဒ်သိးတကီဖီ, မ့ၢ်န့ၣ်ကထံၣ်န့ၢ်ဝဲဒၣ်ဃိၣ်ဒီဒူၣ် ပှၤတ့န့ၢ်ဝဲဒၣ် တဖျၢၣ်တဖျၢၣ်ဆံးဆံးဖိဒီး ဃိၣ်ဖးဒိၣ်သ့ၣ် အိၣ် ဟဲစူၢ်ခ့ဂ့ၤမးတၢ်လိၣ်အံၤ. ခဲအံၤန့ၣ် ပကလဲၤဒီးထိၣ်ဒ့ၣ်လီၤ. ထိၣ်ဒ့ၣ်မးန့ၣ် တဘျီမးတမၢလီၤ, တဂၤန့ၣ်တမၢလီၤ, ပှ့ၤဘၣ်ဘၣ်ဖိလီၤ, ဒၢလၢနဒၢပ့ၣ် ဟးဝးဝးလၢကမါဖျါနပူၤန့ၣ် တၢ်ကူၣ်ဘၣ်ဝဲ ပဒိးတပ့ၣ်အါအါ မုၢ်ဆ့ၣ်လီၤဘၣ်မ့ၢ်အီၤ ပလဲၤဒၣ်လၢမုၢ်ဃ့ၢ်လီၤ မုၢ်ထူၣ်ယဲန့ၣ်လီၤ. တၢ်မုၢ်ခုၣ်ဒုးဒီးယံၤ ပလဲၤဒၢးကွၢ်န့ၣ် ကမါဖျါပူၤဟးဝံၤဝီၤ အိၣ်လၢညၣ်ဖိသ့ၣ်ဒီဒူၣ် တလဲၤနုာ်လီၤန့ၣ် တမၢလီၤနီၤ, ဒီနံၤန့ၣ် နဂဲၤလိာ်ကွဲဧါ, နဒိတၢ်ဂီၤဧါ, နဟးယီၣ်ထိၣ်ဒ့ၣ်ဧါ, ဘျဲဘျဲလီၤ. ဒီနံၤကျၢၤမးန့ၣ် တမၢလီၤ. ကိးဂၤဒဲး တၢ်ဘျုးနီၤ, တၢ်ဘျုးလၢသုကွၢ်ယတၢ်ဂီၤမူ, ကွၢ်ဒီး like, comment, share ယ